ကဲ, ဒီပုၢ်ဝဲၢ်သ့ၣ်နီၤ အဝဲဒၣ်တဂီၤညါအံၤဃီဒီး ယနၢ်ဟူဒၣ်သီၣ်တအဲၣ်လိာ်အဲၣ်ဃီၤဘၣ်ယၤ ပသံးဘၣ်မ့ၢ်ဧါတမ့ၢ်ဧါ, နာ်က့ဒီးဂ့ၤမးမ့မ့ၢ်ဒီး ယသးကညီၤ သးကညီၤလၢန့ၢ်ဂၤအိၣ်န့ၢ်ဂၤ, ကတဲယၤလဲၣ်နီၤ ယမုၢ်ဂၤနီၢ်ခုလၢ နီၢ်ကၠးဘှဲအယူၢ်ထီၣ်ဒၢးအီၤတဂၤန့ၣ် တဲဝဲဒၣ်လၢနီၢ်ကၠးဘှဲအယူၢ်န့ၣ် က့ၤအိၣ်ကဒါက့ၤ လၢအတၢ်အဲၣ်တီအမါအလိၤလံ. အဃိသတးန့ၣ် ယကလဲၤကွၢ်ယမုၢ်ဂၤနီၢ်ခုန့ၣ် အမဲာ်တထံၣ်တၢ်က့ဘၣ် ဟးတသ့က့ဘၣ်န့ၣ် မ့ၢ်အမ့ၢ်တုၤလဲၣ် တမ့ၢ်တုၤလဲၣ် မ့ၢ်တၢ်နီၢ်ကီၢ်ဧါ တမ့ၢ်တၢ်နီၢ်ကီၢ်ဘၣ်. မ့ၢ်ဝံၤန့ၣ် ယၤဒီးစီၤကျိၣ်ကၠီဘီစ့ၢ်ကီး ပကလဲၤလူၢ် ပကလဲၤလၢကြ့ခံ ပကလဲၤသံဒီးသံကွၢ်တၢ်ဂ့ၢ်တၢ်ကျိၤစဲးဖိ ဘၣ်ဆၣ်အဝဲ အအိၣ်ဒၣ်န့ၣ် ယံာ်တလၢပခီမဲာ်ငီကျိတဘူၣ်ဘၣ် မၤယါန့ၣ် လဲၤတသ့က့ဘၣ်နီၤ. ယကလဲၤကွၢ်ဆိဖဲယမုၢ်ဂၤနီၢ်ခုဝံၤဘျီဒီး ပကလဲၤဃုသ့ၣ်ညါအါထီၣ်တၢ်ဂ့ၢ်တစဲးဖိဒီး ပကဒုးသ့ၣ်ညါက့ၤဂိၤမီၣ်တကိးသ့ၣ်တဖၣ် လၢယတဲလၢဖးဝါန့ၣ် အဝဲဒၣ် ဝံၤလံနီၤ. ဒီးယနၢ်ဟူဒီးတၢ်ဂ့ၢ်တၢ်ကျိၤလၢအသီတခါဒီးအဃိသတးန့ၣ် ယအဲၣ်ဒိးဃုသ့ၣ်ညါ ဂုာ်ဒီပုၢ်ဝဲၢ်ဂိၤမီၣ်တကိးသရၣ်သမါသ့ၣ်တဖၣ်နီၤ. ကဲ let's go. ဟဲဘူးကတုၤလၢအဒၢးလံနီၤ. ဟဲ ပကလဲၤကွၢ်ကွၢ်ထံၣ် ယကကွၢ်ကွၢ် ယကသံဒီးသံကွၢ်တၢ် ယသ့ၣ်ညါအီၤလၢယနီၢ်ဖိသၣ်ခါလံ. လဲၤကွၢ်ကွၢ်ထံၣ် တဘိခီ ကဲ တုၤလံနီၤ, ဖံသးပှၢ်တဂၤဒဲးနီၤ, မဲာ်ချံအီၤဒီးတထံၣ်သးလၢၤဘၣ်. ဝါညီကဲလီၤ, ဝါညီလီၤ, ဝါဒီးခဲမုၢ်ခဲမရၣ်လၢပျီလီၤလီၤလီၤ. ကွၢ်ကွၢ်ဒီးမ့ၢ် အတၢ်အီၣ်တၢ်အီမ့ၢ်တအိၣ်ဘၣ်ဒီး ပကဘၣ်ပှ့ၤဒုးအီၣ် ညၣ်ဒၢဧါ, ဆီဒံၣ်ဧါ, သ့ၣ်ညါဘၣ်နဲၣ်, မ့ၢ်အိၣ်က့ၤဒၢးဖျၢၣ်ဖျၢၣ်လီၤ, တၢ်ဖးခိၣ်လၢန့ၣ်ဒီး တၢ်ဖျၢၣ်တမ့ၢ်လီၤ, တယာ်ဘၣ်ဘၣ်န့ၣ် မ့ၢ်ဒၢးဖျၢၣ်အါလီၤနၤ, ဒီးဘၣ်ယၤလၢအဖိတဲနီၤ ဒၢးန့ၣ်ဖျၢၣ်မး, မ့ၢ်ဘၣ်ယွၤကၢၢ်ကလၢ်ဃိ မၤဝဲလၢမ့ၢ်ဝဲလဲၣ်, မၤဝဲဒီးစိလၢ ဝဲမုၢ်, ဝဲမုၢ်, တၢ်လၢမုၢ်ကလူးဖီမုၢ်ဒဲး, တၢ်မ့ၢ်အီၤ, ယမုၢ်ဒၢးလၢထးအီၤ, လၢတၢ်ဖီခိၣ်လၢာ်န့ၣ်, လၢဖီန့ၣ်, ပှၤတ့အီၤဒၢးန့ၣ်ယၤဖဲန့ၣ်ဒီး, ဘၣ်ကွၢ်တူၢ်တၢ်ဝံၤ, အခးတ့ၢ်သီလီၤ, ခးတ့ၢ်ဘၣ် တၢ်တဖျၢၣ်ကၠီကလူးဖီဘၣ်ဟံၣ်ခီ, တ့ကလူးဖီဘၣ်ဟံၣ် ဟဲက့ၤအိၣ်တဘျီဘျီလံ, အဝဲမ့ၢ်တ့တၢ်ဘျီဟဲက့ၤ, အတၢ်န့ၣ်လၢထးကၢၢ်, မ့ၢ်အဃိကအိၣ်ဒီးန့ၣ်, အဆ့ကၤ, ခီပံၤအိၣ်န့ၣ် လဲၤထီၣ်တၢ်လီၢ်ဘၣ်အံၤမုၢ်ဂၤအ့ၣ်ဆါလီၤ, အဖု ဟါဘၣ်ပှၤလီၤလဲၤထီၣ်ဖုလဲၣ်, ပှၤခီပံၤတဂ့ၤ ဘၣ်ယိၣ်လၢပှၤခီပံၤ အအိၣ်မနီၤဂၤ ဒဲပူၤ, အိၣ်ဘိဝဲလဲၣ်န့ၣ်, ဝါ အိၣ်တဂၤ, လီၤမ့ၢ်ဝံၤလံ, ဟဲတုၤလၢယမုၢ်ဂၤနီၢ်ခုအဟံၣ်လံနီၤ, အဝဲယမုၢ်ဂၤတဂၤဃီလၢယတဲန့ၣ် ပှၤခီၣ်မ့ၢ်ဖးထီ စုမ့ၢ်ဖးထီ ပှၤတံၤန့ၢ်အီၤတအိၣ်ဘၣ်. နီၤ ယမုၢ်ဂၤဟံၣ် ဖိတ့န့ၢ်အီၤဒုးကနၤ ပှၤလၢခီအိၣ်ဒီးလံာ်စီဆှံတဘ့ၣ်နီၤ, လံာ်စီဆှံလၢအိၣ်ဒီးအဂီၤသ့ၣ်တဖၣ် လၢတသီၣ်တသဲလၢၤဘၣ်, အဝဲန့ၣ် ကမ့ၢ်ဘၣ်ဖုသ့ ဒ်သိးလၢတၢ်ကစီၣ်လၢပနၢ်ဟူသ့ၣ်တဖၣ်နီၤ, မ့ၢ်အီၣ်မ့ၤဒီးတၢ်ဒုးလီၤမူဂီၤ, ခဲမးမးဟဲကၠီန့ၣ်ညၣ်ဒၢနီၤ, နီၣ်ဝံၤဧါညၣ်ဒၢန့ၣ်, ဝံၤဧါ, ဝံၤ, ဆီဒံၣ်မးနီၣ်ဝံၤဧါ, ဝံၤဧါ, ထံၣ်လၢၤဘၣ် နဟးတသ့လီၤမုၢ်ဧါ, ဟးတသ့လီၤ မဲာ်ထံၣ်ဘၣ်, အဃိသတးန့ၣ် အဝဲအံၤမုၢ်ဂၤနီၢ်ခုလီၤ ဟဲတုၤလၢဟံၣ်လံ, တၢ်ဒုး အ့ၣ်ဆါဆံၣ်ဆါဒုး ဝဲကဲလီၤဝဲဒီးဖးလၢ်လီၤ မၤတဘၣ်ဘၣ်တၢ်, ဟးတသ့ဒီး, တထံၣ်တၢ်ဒီး, ဆီဒံၣ်မ့ၢ်ယဲန့ၣ် ဟဲကၠီနၤ ဆီဒံၣ်သိန့ၣ်, ဒီးနဘၣ်ကၠီက့ၤဒီးသိ, အဖိမုၣ်ဖိခွါကၠီန့ၣ်တၢ်အီၣ်, ဟ့ၣ်တအီၣ် ဒီးဝဲထံၣ်ဘၣ်လံနီၤ ဒ်သိးလၢပသ့ၣ်ညါအသိး, ဒ်သိးလၢယတဲလၢအခီၣ်ထံးအသိး, ဝဲယမွဲနီၢ်ခုနီၤ, သုထံၣ်ဘၣ်အီၤလီၤတံၢ်လီၤဆဲး, ဒီးမ့မ့ၢ်လၢအံၤ မွဲနီၢ်ခုတဂၤဃီဒီး သရၣ်ဒဲနံၤဒီးသ့ၣ်ညါဝဲစ့ၢ်ကီးလီၤ. ဘၣ်မနုၤလဲၣ် ဟဲမၤစၢၤဘၣ်တဘျီက့ၤ တၢ်အီၣ်တၢ်အီဘုဘ့ၣ်ဘုသး, မ့ၢ်ဘၣ် မ့ၢ်ဘၣ်, နံၤလၢအဂ့ၤ, ဂီၤလၢအဂ့ၤ ကိးဒံကိးဂၤဒဲး, မ့ၢ်ကီၢ်ဒီးယလဲၤဟးလၢ ယမုၢ်ဂၤတဂၤ အဒၢးဝံၤလံ, ယကွၢ်ဒီး တၢ်သးပှၢ်ဒုးတမီၣ်န့ၣ်ဘျီဒုးတၢ် အဝဲနီၤဒီးက့ၤသဒၣ်အီၤတဂၤလံ, မွဲနီၢ်ခုမး, ဒီးယလဲၤကွၢ်ဒီးတဆိတၢ်ထူးတၢ်လီၤဘၣ် ဒ်သိးပှၤတဲဝဲဒၣ်စဲးဃဲၤန့ၣ်လီၤ. အမဲာ်ချံဒီး မဲာ်ချံဒီးတထံၣ်တၢ်ဘၣ်, ဒီး ပတဲဒ်လဲၣ်ဝဲ အဟးဒီးတသ့ဘၣ်အခီၣ်န့ၣ် အခီၣ်မ့ၢ်ဖးထီ မ့ၢ်ဖးထီထီၣ်က့ၤလံ. အိၣ်က့ၤဒီးန့ၣ် အိၣ်ဒီးအဖိဒါဒီးအိၣ်ဘူးဒီးတ့ထီၣ်က့ၤအဒၢးဖိတဖျၢၣ်ဒီး ဆၢကတီၢ်ဘၣ်ဒီးဆှၢန့ၢ်ဒုးအီၣ်မ့ၤအထံသ့ၣ်တဖၣ်ခဲလၢာ်ခဲဆ့နီၤ. ဒီးတနံၤသၢဘျီန့ၣ် အဝဲဒၣ်ယတခွါလၢအမ့ၢ်ပှၤသဒါန့ၣ် ရဲၣ်ကျဲၤမၤဝဲဒၣ် လၢလၢဆ့ဆ့ ကိးဘျီဒဲးန့ၣ်လီၤနီၤ. ယကးဝဲတဲတၢ်က့ၤဒ်သိးပှၤနီၢ်မၢတဂၤလီၤ. အနၢ်ကုဒုးဂ့ၤမူနီၢ်ဒံးလီၤ. ဒီပုၢ်ဝဲၢ်သ့ၣ်ဘၣ်ဆၣ်သနာ်က့ အခီၣ်ဒီးအမဲာ်ချံဒုး အတမၤတၢ်လၢၤဘၣ်. ဒီးအခီၣ်န့ၣ် ဝဲအိၣ်ဝဲယံာ်တလၢ မ့ၢ်သ့ၣ်ဟးက့ၤဝဲတသ့လၢၤဘၣ်ဒီး အမဲာ်ချံန့ၣ် ပတဲဒ်လဲၣ် ကွၢ်တၢ်တဖျါလၢၤဘၣ် ဒ်န့ၣ် ဒီး ဒ်သိး ပှၤတဲဝဲဒၣ် ဒီပုၢ်ဝဲၢ်သ့ၣ်လၢ အဝဲဒၣ် တၢ်တဒုလၢအအိၣ်လၢယမုၢ်ဂၤလိၤန့ၣ် က့ၤထီၣ်ကဒါက့ၤဝဲလၢ တၢ်ယူၢ်တဒုန့ၣ် အတၢ်အဲၣ်တီ အမါမ့ၢ်ပတဲ အမါအလိၤန့ၣ်လီၤ. ယလဲၤတတုၤဘၣ်ယံာ်တလၢ ဒီးလၢ ပတဲလၢအူကွဲၤတၢ်ပၢညါအဃိသတးန့ၣ် ကဲတၢ်ကီတၢ်ခဲလၢယဂီၢ်ဒီး ယတလဲၤညီဘၣ်. ဘၣ်ဆၣ်သနာ်က့ ယသံဒိးသံကွၢ်သမံသမိးဝဲဒၣ် အဝဲပှၤလၢဒူပူၤသဝီပူၤမ့ၢ်ဂ့ၤ, ဒီး တစိၢ်ဖိန့ၣ် ပကလဲၤသမံသမိးကဒီးလၢ အဝဲဒၣ်သဝီတဖျၢၣ်လၢအကစၢ်ဒူသဝီနီၢ်ကီၢ်ကစၢ်ကၠီၤစုတစဲးဖိ ပကိးလၢကရဲၣ်ခံသဝီန့ၣ်လီၤ. ပာ်ပတုာ်ဘၣ်ယ video တချံညါဖဲအံၤနီၤ, မ့ၢ်ဝံၤမးယကဟဲက့ၤ report က့ၤတထံၣ်ဒီး ဒီပုၢ်ဝဲၢ်သ့ၣ်နီၤ ယဟဲတုၤလၢသဝီကရဲၣ်ခံ အဝဲဒၣ်ယဒ့ဖိတဂၤကဲသဝီသးပှၢ်, ပကိးလၢသးပှၢ်ဖိၣ်လိၣ်, အဝဲကဲယပုၢ်ဒ့တဂၤလၢလီၤအဲၣ်လီၤကွံဒိၣ်မး, အဝဲအလီအဟံၣ်အဃီဖဲအံၤ, ဒီးယဟဲသံကွၢ်က့ၤတၢ်ဂ့ၢ်တၢ်ကျိၤဘၣ်ဃးလၢ မ့ၢ်ဘၣ်, နီၢ်ကၠးဝဲအယူၢ်လၢအစံၣ်ထီၣ်ဝဲဒၣ်လၢယမုၢ်ဂၤနီၢ်ခုအပူၤလံ ဘၣ်ဆၣ်သနာ်က့န့ၣ် ယနၢ်ဟူလၢ ပှၤတဲဝဲလဲၤထီၣ်ကဒါဝဲဒၣ်လၢ အတၢ်အဲၣ်တီပာ်နၢ် အတၢ်အဲၣ်တီလီၢ်လံၤလၢညါ အမါအလိၤ, နနၢ်ဟူဧါ, နီၤဝဲနနၢ်ဟူနီၤ, နၢ်ဟူ, ယနၢ်ဟူတဲက့ၤထီၣ်ကၠးလၢပာ်နၢ်အမါန့ၣ်, တဲတံၢ်တံၢ်, မ့ၢ်ဝဲ, ပာ်နၢ်န့ၣ် ဒ်သိးလၢညါန့ၣ် အလဲၤအက့ၤန့ၣ် အနၢ် တၢ်လဲၤဒ်သိးအပိာ်ခံန့ၣ် ကိးပာ်နၢ် နၢ်ပာ် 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 ပာ်နၢ် ခံမံၤလီၤ. ဒီးတၢ်လၢယမုၢ်ဂၤဒီး ယကတဲကဒါက့ၤလၢအလီၢ်ခံစဲးနီၤ, ယကယူၤထၢက့ၤ ယကက့ၤလၢအလီၢ်ခံတစဲးဖိ ဒီပုၢ်ဝဲၢ်ကနၢ်ပၢၢ်အီၤခဲလၢာ်ခဲဆ့ဒ်သိးလၢ အဝဲဒၣ်အမ့ၢ်ဆိၣ်ဆိၣ်တၢ်န့ၣ် မ့ၢ်ပှ့ၤထီၣ်ဝဲနီၢ်ကၠးဘှဲဒီး ပာ်နၢ်မါန့ၣ် ပာ်နၢ် ကိးထီၣ်ဘၣ်ဝဲ ပာ်နၢ်တထံၣ်န့ၣ် အဝဲဟီၣ်ဟ့သးဝဲဒ်သိးလၢအသးဘၣ်ဒိန့ၣ်ထံၣ်ဧါ. ခဲခဲအံၤန့ၣ် တၢ်ယူၢ်တဒုန့ၣ် နီၢ်ကၠးဘှဲအယူၢ်န့ၣ် က့ၤထီၣ်က့ၤဝဲဒၣ်လၢ ပာ်နၢ်အလိၤ, ပာ်နၢ်မါအလိၤ, တၢ်န့ၣ်ဘၣ်ဒီး အတၢ်သးကဲဘူးလိာ်သးန့ၣ် တလီၤမၢ်ဘၣ်န့ၣ် ဘၣ်ဒီး တၢ်ဝံၤတၢ်ကၠီလၢခီၣ်ထံးကလဲၤန့ၣ် အဲၣ်အီၤပှၤတဲဒီး မါညီပှၤတဲ တဲဝဲဒ် နသ့ၣ်ညါကလဲၣ် တဲပျးဝဲ နီၢ်နီၢ်လၢပသ့ၣ်ညါလၢဝဲတဲ ဘၣ်သးဘၣ်သးဒီး အဲၣ်သးအဲၣ်သးဘၣ်ဒီး အဝဲဂၤဒီးလဲၤကၢၢ်သံသးန့ၣ်လၢ အခီၣ်ထံးန့ၣ် အလီၤဂာ်ကဲမး ယကတဲညီခဲလၢာ်ခဲဆ့နာ်က့ခီဒီး ယတတဲတလၢာ်ဘၣ်. ပ လၢ မုၢ်ဂၤကျၢၢ်ဘုမိၢ်, မုၢ်ဂၤကျၢၢ်ဘုမိၢ်န့ၣ် မုၢ်ဂၤနီၢ်ခု, န့ၣ်တလဲၤကျီဘၣ် ခိၣ်မုၣ်လၢအပူၤ, ဘၣ်ဃးဘၣ်, လၢကတီၢ်ခိၣ်ဂီၤထံးန့ၣ်, အမ့ၢ်ဝဲဒၣ်တၢ်ဂ့ၢ်တခါလၢပတဲဒ်လဲၣ်နီၤ လၢ အစုၣ်လီၤခိၣ်မံၣ်, အဘၣ်ဃးဒီးတၢ်မုၢ်ဃၢ်လၢဟံၣ်ဃၢၤလၢမ့ၢ်လၢမူခံအဂ့ၢ်က့ၤ, တစဲးဖိဘျီန့ၣ် အနူသီၣ်နါသဲဒီးလဲၤအိၣ်ဝဲဖဲ အဝဲဒၣ်နီၢ်ကၠီဘှဲအသီၣ်ခိၣ်ပူၤဘျီဒီး တၢ်ပစၢၢ်လီၤကီၢ်ဝဲ ပှၤမၤတသ့လၢၤ, အုၣ်လံအသီၣ်ပူၤလံနီၤ, ဘျီဒီး ပှၤခူၣ်လီၤဖဲန့ၣ် အဝဲန့ၣ် အတၢ်ဂ့ၢ်တၢ်ကျိၤန့ၣ် တစဲးဘၣ်တဘျီခံဘျီဘျီ တၢ်ဟံၣ်ဃၢၤဃီ တအဲၣ်ဝဲက့ၤဘၣ်, ဒီးတၢ်လဲၤဆှၢဝဲလၢန့ၣ်လီၤ ပၢ်နၢ်, အဝဲဒၣ် ပၢ်နၢ်မ့ၢ်ဘၣ်ဝံသးစူၤ အဝဲဒၣ်ကၠးဘှဲအစုန့ၣ်ထီၣ်ဒၢးဝဲအီၤ, ခါခါအံၤန့ၣ် ယနၢ်ဟူအဆိၣ်တၢ်ထုတၢ်အတၢ်စံးတၢ်ကတိၤန့ၣ် ဒ်သိးဝဲဒၣ် နီၢ်ကၠးဘှဲခဲလၢာ်ခဲ, ယမုၢ်ဂၤနီၢ်ခုခဲလၢာ်ခဲဆ့, ပှ့ၤဘၣ်ဝဲကၠးဘှဲမံၤ ပှ့ၤဘၣ်ဝဲ ပၢ်နၢ်မံၤဒီး ဟီၣ်သံယၢၤဃီဝဲ, ဒီးဟီၣ်လၢညါ ယလဲၤပှ့ၤဘီၣ်လိၣ်ညါန့ၣ် မၤကန့ၣ်, မၤကဒီးတစဲးဖိနီၤ ယနၢ်ဟူပှၤတဲန့ၣ် ယတတဲခဲလၢာ်ဘၣ်, ယဘၣ်မနုၤဒုလၢအမိၢ်န့ၣ် ဘၣ်လဲၤဘျံးထီၣ်အဆ့ဝါ ဒီးလၢပှၤအါဂၤမဲာ်ညါဖဲပှၤကူးဘုခါလဲၣ်န့ၣ် အခီပညီန့ၣ်လၢ အမိၢ်လဲၤဘျံးထီၣ်အဆ့န့ၣ် အမိၢ်န့ၣ်သးထီၣ်ယံၤဒီး အဝဲဒၣ် အထံၣ်ဝဲလၢပၢ်နၢ်ဒီးကၠးဘှဲန့ၣ် အဲၣ်ဒိးသးဝံၣ်လီၤသး ပတဲဝဲတၢ်လိၤလိၤမး ပတဲတလၢာ်ဘၣ် ပတဲပှဲၤန့ၣ်လီၤ. အဲၣ်ဒိးသးဝံၣ်လီၤသးအဃိသတးန့ၣ်ဒီး အမိၢ်န့ၣ်ကသးထီၣ်ဒၣ် အကလၤ မ့ၢ်ဘၣ်နီၢ်ကီၢ်လီၤဝဲန့ၣ် အမိၢ်ထံၣ်ချုးဝဲလၢ အဲၣ်ဒိးသးဝံၣ်လီၤသးအဃိသတးန့ၣ်ဒီး တၢ် ကဲကဲန့ၣ်ဒီး နဖျီဃုာ်နတ့ဃုာ်သ့ မ့ၢ်ဧါ, နတမၤ, မ့ၢ်ဧါဖုယၤ, အဃိသတးန့ၣ်ဒီး နလဲၤမၤမဲာ်ဆှးကန့ၣ်ဒီး အဝဲန့ၣ် ပူၤကွံာ်လံပတဲလံ, ခဲခါအံၤန့ၣ် တၢ်ဂ့ၢ်န့ၣ် ဖးအဝဲဒၣ်ခံမတီၢ်နမတီၢ်န့ၣ် လၢပၢ်နၢ်အမါအလိၤန့ၣ် ကတိၤတၢ်တဖျၢၣ်ဃီ ဆိၣ်တၢ်တမံၤဃီ ယဲနဃု ဟါမး ဟါသံဟါလၢထါက့ၤယဲ တၢ်ကမၤက့ၤတၢ်လီၤမး ယမၤနီတမံၤ ယဒုးနဲၣ်က့ၤဒီပုၢ်ဒီဝဲၢ်ပှၤ ကူပှၤကညီလၢအကသ့ၣ်ညါဒၣ်ဝဲတၢ်ကြီဖိကြီလံၤန့ၣ် အအိၣ်ဒီးအလီၢ်ကပတီၢ်က့ၤ မ့ၢ်ဧါ, တဘၣ်မ့ၢ်လၢတလၢ ခူၣ်လ့လီၤ ဒ်န့ၣ်ဒၣ်နချုးမိၢ်ကၠိဘၣ် ဘၣ်သးထံၣ်နၤဒီး ပကမၤညီထါဖျၢၣ် ဒီးဒိးပှၤဂၤဘၣ်မုာ်လဲၤနၤ ဒီးဒိးပှၤဂၤပှၤအီၣ်လီၤနၤဒီးယၤအံၤ ဒီးဒိးထံဒီးဒိးတီ တၢ်ဘ့ၣ်ခီၣ်နီၤလံ တၢ်မုာ်ကၠီခၢဆီဖိအဲၣ် တၢ်မုာ် မၤက့ၤနထါအုၣ် ဒီးဒိးပှၤဂၤပှၤအီၣ်လီၤနၤဒီးယၤအံၤ ဒီးဒိးထံဒီးဒိးတီ ဒီးဒိးထံဒီးဒိးတီ လၢထါအုၣ်တဖျၢၣ်ဖျၢၣ် ဒီပုၢ်ဝဲၢ်တဒ်သိးဘၣ် ယကမၤကတၢၢ်က့ၤ ယထါ တၢ်မုာ်ဆွဲအခီကတြူၢ်ကတြူၢ် ဒီးဒိးပှၤဂၤပှၤအီၣ်လီၤနၤဒီးယၤအံၤ ဒီးဒိးထံဒီးဒိးတီ ပဒိတၢ်ဂီၤမူသးလီၤ ပကမၤယၤဖုၣ်ဖုၣ်ဖိနီၤ ခဲကီၢ်ပမ့ၢ်မၤခဲကီၢ်ဒီး ပတလိၣ်ဒိတၢ်ဂီၤမူလၢၤဘၣ် မၤတဖျၢၣ်ဒံး ကၠးပၢကွံဒိၣ်ခီလီၤမဲာ် ကၠးပၢ ဒီးဒိးပှၤဂၤပှၤအီၣ်လီၤနၤဒီးယၤအံၤ ဒီးဒိးထံဒီးဒိးတီ ဒီးဒိးပှၤဂၤဘၣ်မုာ်လဲၤနၤဒီးယၤဒိးလီၤတံၢ်ပယွဲ တၢ်ခိၣ်စူၤကၠီတအဲၣ်ဒီးတၢ်ခိၣ်စူၤ ဒီးဒိးပှၤဂၤဘၣ်မုာ်လဲၤနၤဒီးယၤဒိးလီၤတံၢ်ပယွဲ Hello ဒီပုၢ်ဝဲၢ် ပလဲၤလၢကုၢ်ခံပဟဲက့ၤလံနီၤ, ဟဲလၢကၠီနိကၠီဘီလဲၤမဲာ်ညါလံဧါ, ကၠီဘီဟီဒိးဝဲတဂၤလီၤ, ကွၢ်လီၤလၢ camera မူနီၤ, OK, က့ၤလၢကၠီနိ ကွၢ်ကၠီဘီနီၢ်မီၢ်ပူၤကနၤ, ကၠီဘီနီၢ်ဝဲကနၤ နာ်က့ဒိးဝဲတဂၤဟဲလီၤခံခံလီၤ, ဝဲဟ့ၣ်ကလီၤခံလီၤ, ဝဲဟ့ၣ်, အလီၤ ကၠီနီၤ. ကၠီဘီက့ၤလၢတၢ်မဲာ်ညါနီၤ, အိၣ်တၢ်စူၤခါဒုး, ဂိၤမီၣ်တကိးသ့ၣ်ပှၤတမ့ၢ်တၢ်လၢအညီ, ကၢ်က့ၤထံၣ်မၤန့ၢ်ချံဘၣ်. ယၤဒုးယတီကၠီကျိၣ်, ကၠီဘီနီတဂၤဟဲလီၤဃံခံပျၢ်, ကနၣ်ဘၣ်က့ၤလၢတၢ်မဲာ်ညါန့ၣ် က့ၤကွၢ်ဝဲကျဲတဖၣ်, နီၢ်ကီၢ်ကျဲတဖၣ်အံၤ တမ့ၢ်ကျဲကီကျဲခဲ, အကီတီဖံအဝဲ, ပတဲယၤလဲၣ် cement တအိၣ်ဘၣ်န့ၣ်, မ့ၢ်ဧါ. တကးနၤမး ကၠီဘီနီၤ ဆဲးခီၣ်လံနီၤ, အဝဲဆဲးခီၣ်လံနီၤ, ပဝဲဒၣ်ပတညိၣ်လီၤခီၣ်နီၤထံၣ်ပဒိးထံၣ်ဘၣ်. မ့ၢ်လၢပတဲလၢပဖျဲးလၢနီစကဲးဘၣ်မး ဘၣ်ဆၣ်သနာ်က့ဒီး, တၢ်တခါန့ၣ် အလိၣ်လၢတၢ်သူၣ်နၢၤသးနၢၤဖီခိၣ်လီၤမ့ၢ်ယၤဒ်သိး, နသးမ့ၢ်နၢၤန့ၣ်, နနီန့ၣ် တဘၣ်တၢ်နီတမံၤဘၣ်. နမ့ၢ်ပျံၤတၢ်ဖုးတၢ်န့ၣ်, if you feel, if you feel, မ့ၢ်ဘၣ်, မ့ၢ်ဖျဲးန့ၣ်, တဲတမုာ်လၢၤဘၣ်န့ၣ် တဲတၢ်ဒီးလၢခီပီၣ်ကျဲတဘၣ်လၢၤဒီး, ကလီၤဝါဒီးတဲတဘၣ်လၢၤဘၣ်ဒီး ဘၣ်သးကၠိဝါပၠး. ကဲ, ဒီပုၢ်ဝဲၢ်ဂီၤမီၢ်သကိး ယဟဲက့ၤဆ့ၣ်နီၤကဒါလၢယလီၢ်, လၢယတၢ်ဖံးတၢ်မၤလီၢ်မး နာ်က့ခီဒီး တမ့ၢ်ယကစၢ်ဟံၣ်ဘၣ်, အကဲဝဲဒၣ်ကၠိသရၣ်မုၣ်ဟံၣ်လံနီၤ. ပှၤဒီးကၠီဘီဒီးစီၤကျိၣ်ဒီး ပလဲၤဃုသ့ၣ်ညါတၢ်ဂ့ၢ်လၢသဝီကြၢးခံဝံၤလံနီၤ. အဃိန့ၣ် ပန့ၢ်ဘၣ်တၢ်အဆၢဖျါထီၣ်ဝဲလၢအမ့ၢ်ဒ်သိးဝဲဒၣ်ပှၤတဲဝဲအသိးနီၤ. ပမုၢ်ဂၤပဖါတံၢ်ဖဲန့ၣ်တဂၤ ယကိးလၢဝဲနီၤ, အတၢ်မ့ၢ်တဲဝဲဒၣ်, အတၢ်ယူၤန့ၣ် က့ၤထီၣ်ကဒါက့ၤလၢပၢ်နၢ်အမါအလိၤန့ၣ် ခီပညီကးဘှဲအယူၤမး, ကးဘှဲန့ၣ် တၢ်လၢညါဒ်သိးယတဲလၢအပူၤကွံာ်န့ၣ် အပၢ်တၢ်အဲၣ်တီဒီးပၢ်နၢ်ဝံၤဘျီဒီး လၢတၢ်မဲာ်ဆှးခိၣ်ဖီတၢ်သူၣ်ဟးဂီၤသးဂီၤဒီး ဆၢသံလီၤသးဒီး အဝဲထီၣ်ဝဲဒၣ်ယမုၢ်ဂၤနီၢ်ခုခဲခဲအံၤန့ၣ်, ယမုၢ်နီၢ်ခုဃီဒီး အဝဲ ပတဲဒ်လဲၣ် အဝဲဂံၢ်တအိၣ်ဘါတအိၣ် တထံၣ်တၢ်တသ့တၢ်ဟးတသ့လၢၤဘၣ်ဒီး အယူၤန့ၣ် က့ၤထီၣ်ဒၢးကဒါဝဲဒၣ်လၢ တဘူးဝဲဒၣ်န့ၣ် လဲၤဃုဝဲဖးဘၣ်ညါနၤ, ယတယါမးတဘၣ်ဘၣ်, တၢ်တမံၤလၢတၢ်လၢဆိကမိၣ်ထီၣ်လဲၤလဲၤတုၤလီၤ ယဆိကမိၣ်တၢ်ဝံတၢ်ကလၤလၢ ဒ်န့ၣ်တကလုာ်န့ၣ်နီၤ. အဃိသတးန့ၣ် မ့ၢ်ဝဲဒၣ် ယတပှ့ၤဘၣ်မံၤပှ့ၤဘၣ်သၣ်ဘၣ် အတၢ်အဲၣ်တီတဂၤန့ၣ်နီၤ အမါတဂၤန့ၣ် ယတပှ့ၤဘၣ်မံၤပှ့ၤဘၣ်သၣ်ဘၣ်ဒီး လါဒိၣ်လါပှဲၤန့ၣ် ဆိၣ်တၢ်ထုတၢ်ဒီးပဒုးတၢ်ဒ်သိးလၢယမုၢ်ဂၤနီၢ်ခုအသိးလီၤ. အဝဲန့ၣ်မ့ၢ်တၢ်အနီၢ်ကီၢ်လၢယဟဲ update က့ၤဒီပုၢ်ဝဲၢ်တစဲးတမှဲးနီၤ. ဖဲလၢပတၢ်လဲၤကျဲခါပဒိပာ်အံၤနီၤ ပဆ့ၣ်နီၤတဲသကိးတၢ်ဒီးသဝီသးပှၢ် မ့ၢ်ဂ့ၤဒီး ပှၤလၢအသ့ၣ်ညါထွဲတၢ်ဂ့ၢ်သ့ၣ်တဖၣ်ဒီး ဒီပုၢ်ဝဲၢ်ကထံၣ်ဘၣ်လၢ video ပူၤန့ၣ်လီၤ. စံးဘျုးဒီပုၢ်ဝဲၢ်ကိးဂၤဒဲး ကတၢၢ်န့ၣ် ပှဲၤဒီးတၢ်ယူးယီၣ်ပာ်ကဲအဘၣ်သုလၢ ယသးဒီဖျၢၣ်ညါန့ၣ်လီၤ. တၢ်ဘျုး.